Okay, ဒီပုၢ်ဒီဝဲၢ် ဟါလၢအဂ့ၤကိးဂၤဒဲးမ့ၢ်နီၤ, နံၤလၢအဂ့ၤ ဟါလၢအဂ့ၤလံမ့ၢ်နီၤ, လၢပအိၣ်ဒီးမုၢ်ဃ့လီၤလံအဃိန့ၣ် တချုးလၢကလဲၤဖံးလဲၤမၤဒံးဘၣ်ဒီး ဟဲပာ်လီၤန့ၢ် ဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤတၢ်ကစီၣ်တဟါနံၤညါဒီး ကအိၣ်ဝဲဒၣ်သၢပတီၢ်ညါမ့ၢ်နီၤ. တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤဒုန့ၣ် ဆိကမိၣ်ဒီပုၢ်ဒီဝဲၢ်တနီၤနီၤဒီးကသ့ၣ်ညါထွဲ ကနၢ်ဟူလံ လၢတၢ်ကစီၣ်ဂၤဘိးဘၣ်ရၤလီၤဝဲအိၣ်လံနီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတခါန့ၣ် မ့ၢ်ဝဲဒၣ်လၢပသ့ၣ်ညါဝဲဒၣ်သုးက့တၢ လၢမ့ၢ်ဝဲဒၣ် အဝဲဒၣ် ဒူသထူၣ်ကီၢ်ရ့ၣ် လၢမ့ၢ်ဝဲဒၣ် အဝဲပသ့ၣ်ညါဝဲဒၣ်လၢဖၣ်အၣ်ကီၢ်ဆၣ်အပူၤန့ၣ် သုးမီၤစိရိၤတၢ်လူၤထၢဝဲဒၣ်ဘၣ်ဃးစရီပတီၢ် လၢဘၣ်ဃးဝဲဒၣ်ဒီးတၢ်ကဘၣ်နုာ်လီၤကဲသုးဟံးတၢ်ဘံၣ်တၢ်ဘၢတၢ်ဂ့ၢ် ဒီးအဝဲ တၢ်ဂ့ၢ်တၢ်ကျိၤသ့ၣ်တဖၣ်မ့ၢ်နီၤ, ဒီးတၢ်ကထၢမဲ အဝဲဒၣ်ပှၤဟံးမၤနီၣ်စရီသ့ၣ်တဖၣ်န့ၣ် ကညီဖိတနီၤတတူၢ်လိာ်ဝဲဘၣ်ဒီးဃ့ၢ်ပလဲၤအသးတၢ်ဂ့ၢ်တခါ ဒီးတၢ်ကစီၣ်ခံခါတခါန့ၣ် ဘၣ်ထွဲဘၣ်ဃးဝဲဒၣ်ဒီးတၢ်ကစီၣ်တခါန့ၣ် ယကွဲးက့ၤလၢအဖုၣ်တကုာ်လီၤ. သနာ်က့ဒီးအဝဲတခါန့ၣ်ဒ်န့ၣ် ယကတဲပၠးဒ်န့ၣ်မ့ၢ်နီၤ, ခီပညီ မိၢ်ပၠ့ၤသ့ၣ်ပၣ်တံၣ် တၢ်လၢတလၢၤအတၢ်ပၢၢ်ဆၢသုးန့ၣ် ခဲအိၣ်တဘျုးဖုညါ လၢအဒိၣ်ကတၢၢ်လၢအဝဲဒၣ် NMSP နီၤ, ခီပညီန့ၣ် အဝဲဒိၣ်ကတၢၢ် တလၢၤတၢ်ထူၣ်ဖျဲး အဝဲဖးဒံၣ်တဖုမ့ၢ်နီၤ, တလၢၤကီၢ်သီတၢ်ထူၣ်ဖျဲးတဖုအံၤန့ၣ် မိၢ်ပၠ့ၤသ့ၣ်ပၣ်တံၣ်တဖုအံၤန့ၣ် အသုးရ့ၣ်ယဲၢ်န့ၣ် အဝဲဟးထီၣ်က့ၤ ဒီးက့ၤပာ်ဖှိၣ်က့ၤအသးဒီး မိၢ်ပၠ့ၤသ့ၣ်ပၣ်တံၣ် DA, ခီပညီ တၢ်လၢမိၢ်ပၠ့ၤသ့ၣ်ပၣ်တံၣ် DA န့ၣ် အဝဲဟးထီၣ်က့ၤလၢ NMSP လၢမိၢ်ပၠ့ၤသ့ၣ်ပၣ်တံၣ်အပူၤဒ်န့ၣ်, အဘၣ်မနုၤဃိလၢအဝဲသ့ၣ်ဟးထီၣ်လဲၣ် ခီဖျိလၢမိၢ်ပၠ့ၤသ့ၣ်ပၣ်တံၣ် အလီၢ်ခၢၣ်သးဒ်န့ၣ် မၤဝဲဒၣ်တၢ်ပတုာ်တၢ်ခး NCA အဃိ အဝဲသ့ၣ်တတူၢ်လိာ်ဝဲဘၣ်ဒီး မိၢ်ပၠ့ၤသ့ၣ်ပၣ်တံၣ် လၢကိးလီၤက့ၤအသးလၢ မိၢ်ပၠ့ၤသ့ၣ်ပၣ်တံၣ် အဝဲ စစ်အစိုးရ တိုက်ဖျက်ရေး အဝဲသ့ၣ်ထုးဖးက့ၤအသး ဒီးအဝဲအလီၢ်ခၢၣ်သးဝံၤလီၤဒ်န့ၣ် က့ၤကရၢကရိအသး လၢအလီၢ်ခၢၣ်သးအသုးရ့ၣ်ယဲၢ်တၢ အသုးရ့ၣ် လၢမ့ၢ်ဝဲသုးရ့ၣ်ယဲၢ်တရ့ၣ်န့ၣ် က့ၤပာ်ဖှိၣ်က့ၤသးဒီးပှၤလၢတၢ်ပၢၢ်ဆၢတဖုန့ၣ်ဒ်န့ၣ်မ့ၢ်နီၤ. တၢ်ဂ့ၢ်တခါ, ဒီးတၢ်ကစီၣ်လၢလီၢ်ခံတခါန့ၣ် ကဘၣ်ထွဲဘၣ်ဃးဝဲဒၣ်ဒီးသုးက့ဃုတကပၤ ကမျၢၢ်လၢအဃ့ၢ်မှံဟးဖျိးသ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်ဒီး တၢ်ဖံးအီၣ်မၤအီၣ်လၢကီခဲဝဲလၢကျဲဘိဘိကလုာ်လုာ် ဘၣ်သဂၢၢ်ဝဲတၢ်ဃံးတၢ်စ့ၤနီၤ. အဃိန့ၣ် ပကလဲၤဝဲတၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတခါန့ၣ် မ့ၢ်ဝဲဒၣ်ဒ်အံၤ, ကီၢ်သူလ့ၤတၢ်ပၢဟီၣ်ကဝီၤ KNU ဒူသထူၣ်ကီၢ်ရ့ၣ် လၢအမ့ၢ်ဝဲဒၣ် အဝဲဒၣ်ဖၣ်အၣ်ကီၢ်ဆၣ် KNLA သုးက့နီၣ်ဂံၢ်တၢ ဒူသဝီတနီၤအပူၤ လၢသုးကီၣ်ကးအတၢ်ဟးထၢ ဖးဖီမုၢ်စရီ ခီပညီ သကောင်စာရင်း ပယီၤတဲဝဲနီၤ, ဖးဖီမုၢ်စရီအဖီခိၣ်အံၤ ခီဖျိဒူသဝီပှၤဘၣ်မူဘၣ်ဒါဒီး ကမျၢၢ်တနီၤတတူၢ်လိာ်ဝဲဘၣ်အဃိ ဟးပလဲၤအသးလၢတၢ်လီၢ်အဂၤအိၣ်ဝဲအဂ့ၢ်န့ၣ် လီၢ်ကဝီၤဂံၢ်ခီၣ်ထံးပှၤဟ့ၣ်တၢ်ကစီၣ်ဖိစံးဝဲဒၣ်န့ၣ်လီၤ. တဲဝဲဒၣ် ဖၣ်အၣ်ကီၢ်ဆၣ်အပူၤ စးထီၣ်ဖဲလါအီးကထိဘၢၣ် 1 သီအံၤ သုးကီၣ်ကးနုာ်လီၤထၢဝဲဖးဖီမုၢ်စရီ လၢအမ့ၢ်ဝဲ သကောင်စာရင်း ဒီးတၢ်လူၤဃုထၢဝဲဒၣ် အဝဲပှၤမံၤပှၤသၣ်စရီသ့ၣ်တဖၣ်န့ၣ် ဒူသဝီစးကိးဖျၢၣ်အပူၤဒီး ခီဖျိတၢ်ထၢဖးဖီမုၢ်စရီ ဘျီဝဲအံၤ လီၢ်ကဝီၤပှၤဘၣ်မူဘၣ်ဒါကမျၢၢ်တနီၤတတူၢ်လိာ်ဝဲဘၣ်အဃိ အဝဲသ့ၣ်ဘၣ်ဟးပလဲၤအသးကဲထီၣ်ဝဲဒ်အံၤအလီၢ်အဂ့ၢ်န့ၣ် လီၢ်ကဝီၤကမျၢၢ်လၢ အိၣ်ဘူးဖဲန့ၣ်တဖၣ်စံးဝဲန့ၣ်လီၤ. ခီပညီတၢ်လီၢ်တနီၤနီၤန့ၣ် အိၣ်ဝဲဒၣ်လၢသုးမီၤစိရိၤတၢ်ပၢအိၣ်ဒံးဝဲဒ်န့ၣ်မ့ၢ်နီၤ. သုးကီၣ်ကးတၢ်ဟးထၢဖးဖီမုၢ်စရီဘျီဝဲအံၤနီၤ ခီပညီပယီၤန့ၣ် လၢပယီၤ သကောင်စာရင်း ဒ်န့ၣ်မ့ၢ်နီၤ. အဝဲခီပညီန့ၣ် အဝဲဖးဖီမုၢ်စရီတၢ်အခီပညီန့ၣ် မ့ၢ်ဒၣ်တၢ်လူၤထၢမၤနီၣ်မၤဃါပှၤမံၤပှၤသၣ်စရီ လၢတၢ်ကဘၣ်နုာ်လီၤကဲသုး နုာ်လီၤဟံးတၢ်ဘံၣ်တၢ်ဘၢသုး မ့တမ့ၢ်ဒီးတၢ်ကဘၣ်နုာ်လီၤမဲသ့ၣ်တဖၣ်န့ၣ်မ့ၢ်နီၤ. ဘျီဝဲအံၤ မ့မ့ၢ်လၢ အဝဲမဲၢ်ကရီသဝီတကပၤန့ၣ်ဒီး သုးကီၣ်ကးပှၤတဟဲလၢအနီၢ်ကစၢ်ဘၣ်ဒီး မ့မ့ၢ်တခီ ကူးမၢဝဲဒၣ်ဒူပူၤသဝီပူၤကၠိသရၣ်မုၣ်တဖၣ်လၢကထၢဝဲဒၣ်ဖးဖီမုၢ်စရီအိၣ်ဘၣ်ဆၣ် မ့ၢ်လၢကၠိသရၣ်သရၣ်တနီၤ ကၠိသရၣ်သရၣ်မုၣ်တနီၤ တအဲၣ်ဒိးမၤပာ်ဃုာ်ပာ်ဂီၢ်အသးဘၣ်အဃိ ဟးပလဲၤအသးအိၣ်ဝဲဒီး လၢတၢ်တသ့တဘၣ်ဘၣ်အဖီခိၣ် ဘၣ်မၤထွဲဝဲဒ်န့ၣ်စ့ၢ်ကီးအိၣ်ဝဲအဂ့ၢ်န့ၣ် လီၢ်ကဝီၤကမျၢၢ်စံးဝဲဒၣ်န့ၣ်လီၤ. ဘၣ်ဃးဒီးတၢ်ဂ့ၢ်အံၤန့ၣ် လီၢ်ကဝီၤကမျၢၢ်လၢတအဲၣ်ဒိးပာ်ဖျါအမံၤဘၣ်တဂၤစံးဝဲလၢ မ့မ့ၢ်လၢသူၣ်က့သးပှၢ်သဝီသးပှၢ်တဖၣ်န့ၣ်ဒုး ပယီၤမၢန့ၢ်ဆူၣ်အီၤလီၤ. တမ့ၢ်လၢအသးအိၣ်မၤဝဲဘၣ်. အဝဲသ့ၣ်ဟးထၢဖးဖီမုၢ်စရီခဲအံၤန့ၣ် လၢစရီတကပၤန့ၣ် ကူးဝဲ အါလၢကၠိသရၣ်မ့ၢ်နီၤ. ယနၢ်ဟူလၢကၠိသရၣ်သရၣ်မုၣ်န့ၣ် တမၤဝဲဘၣ်, ဟးစံၣ်ပလဲၤအသးအိၣ်ဒီးဒူၣ်ညါနီၤ. မ့ၢ်ဝံၤဖဲပှၤဟးထၢဖးဖီမုၢ်စရီအဆၢကတီၢ်န့ၣ် ပှၤသဝီဖိတနီၤနီၤန့ၣ် တဒိးကွဲးအသးဘၣ် ဟးစံၣ်ပလဲၤအသး လဲၤထီၣ်အိၣ်လၢထးတတီၤန့ၣ်အိၣ်ဝဲလီၤ. အဂ့ၢ်န့ၣ် စံးဘၣ်ဝဲဒၣ် ကညီကွဲၤလ့လိၤတၢ်ကစီၣ်န့ၣ်လီၤ. ဖၣ်အၣ်ကီၢ်ဆၣ်အပူၤ တကီၢ်ခါခဲအံၤ သုးကီၣ်ကးဟးထၢဖးဖီမုၢ်စရီ အိၣ်ဒံးအိၣ်ဒံးဒၣ်ထဲသဝီလွံၢ်ဖျၢၣ်လီၤ. ဒီး ဒ်န့ၣ်အသိး ဖဲတၢ်ဟးထၢဖးဖီမုၢ်စရီအခါန့ၣ် ပယီၤသုးပၢၤကီၢ် သုးဟံးန့ၢ်ဝဲတၢ်ဘံၣ်တၢ်ဘၢအဂ့ၢ် ဒူသထူၣ်ကီၢ်ရ့ၣ် နဲၣ်ရွဲၣ် ပှၤကတိၤတၢ်ပၢစီၤအ့နဲၣ် စံးဘၣ်ဝဲဒၣ်ကညီကွဲၤလ့လိၤသန့န့ၣ်လီၤ. နိၣ်ချံးသဝီန့ၣ် သုးကီၣ်ကးဟးဟဲထၢဖးဖီမုၢ်စရီ စးထီၣ်လၢ October 1 သီ တုၤ 5 သီ ထၢဝဲဝံၤလံလီၤ. လၢဘူးကတံၢ်သဝီ ခဲတီၣ်သဝီတပၤန့ၣ် ထၢဝဲဝံၤလၢာ်စ့လံ. မ့မ့ၢ်လၢမဲၢ်ကရီခီန့ၣ် အတၢ်ကဝံၤတနံၤညါအံၤမ့ၢ်နီၤ ဟဲထၢဝဲအခါန့ၣ် တၢ်ဟံးန့ၢ်ဝဲတၢ်ဘံၣ်တၢ်ဘၢလၢပယီၤသုးဒီးပၢၤကီၢ်သုးဒီး မ့မ့ၢ်လၢမဲၢ်ကရီတကပၤခီန့ၣ် မၢဝဲဒၣ်ကၠိသရၣ်သရၣ်မုၣ်တဖၣ်န့ၣ် ကွဲးန့ၢ်အီၤဒ်န့ၣ်လီၤ. အကစၢ်န့ၣ် တဟဲထီၣ်နီတဂၤဘၣ်. မ့ၢ်ဝံၤလီၤလၢလာ်လၢဘူးကတံၢ်ဒီးခဲတီၣ်သဝီန့ၣ် အဝဲသ့ၣ်ဟဲထီၣ်ဝဲဒီးပယီၤသုးပၢၤကီၢ်သုးဒီး ဘျီတဲဝဲဒၣ်ကွဲးဝဲဖဲန့ၣ်လီၤ. တဲဝဲဒၣ်ဖၣ်အၣ်ကီၢ်ဆၣ်အပူၤန့ၣ် သုးကီၣ်ကးနုာ်လီၤထၢဝဲသဝီလွံၢ်ဖျၢၣ်အံၤလီၤ. အဂၤန့ၣ် နုာ်လီၤထၢဝဲတအိၣ်ဘၣ်အဂ့ၢ်န့ၣ် စံးဝဲဒၣ်န့ၣ်လီၤ. လၢန့ၣ်အမဲာ်ညါ သုးကီၣ်ကးအတၢ်ဟးထၢဖးဖီမုၢ်စရီဘျီဝဲအံၤအပူၤန့ၣ်စ့ၢ်ကီး ဟီၣ်ကဝီၤသုးခိးကီၢ်ဆၢ BGF ဒီးဘူဒါတၢ်ဂုၤထီၣ်ပသီထီၣ်ကညီသုးမုၢ်ဒိၣ် DKBA သုးခိၣ်ဘိးဘံၣ်အပှၤဟံးန့ၢ်ဝဲတၢ်ဘံၣ်တၢ်ဘၢအိၣ်အဂ့ၢ်န့ၣ် လီၢ်ကဝီၤကမျၢၢ်တဖၣ်စံးဝဲဒၣ်စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဒၣ်လၢသုးက့တၢတၢ်အိၣ်သးတကပၤမ့ၢ်နီၤ. ဒီးပကလဲၤဝဲဒၣ်တၢ်ကစီၣ်တၢ်ဂ့ၢ်တၢ်ကျိၤခံဂၤတခါ ဘၣ်ဃးဝဲဒၣ်လၢအဝဲဒၣ် မွန်ပြည်သစ်ပါတီ နီၤ လၢမ့ၢ်ဝဲ NMSP အသုးရ့ၣ်ဒီတရ့ၣ် က့ၤမၤသကိးက့ၤတၢ်ဒီး မွန်ပြည်သစ်ပါတီ NMSP-DA လၢခွဲးထွဲသးတကပၤန့ၣ်လီၤ. တဲဝဲဒၣ် ကီၢ်ကၠီၣ်တဲၣ်ကီၢ်ပယီၤကီၢ်ဆၢ လၢအမ့ၢ်ဝဲဒၣ်ဃိၣ်သၢဖျၢၣ်ဟီၣ်ကဝီၤလၢအမ့ၢ်ဝဲ မွန်ပြည်သစ်ပါတီ လၢအမ့ၢ်ဝဲတလၢၤ ကလုာ်တၢ်ထူၣ်ဖျဲးသုးမုၢ်ဒိၣ်အသုးရ့ၣ်ယဲၢ် ဒီးတရ့ၣ်လၢာ် ဟဲက့ၤမၤသကိးက့ၤတၢ်ဒီး မွန်ပြည်သစ်ပါတီ NMSP-DA ခီပညီန့ၣ် လၢအလီၢ်ခၢၣ်သးသုးန့ၣ် လဲၤမၤသကိးတၢ်ဒီး အဝဲတၢ်ပၢၢ်ဆၢသုးလၢခွဲးထွဲသးတဖုန့ၣ်ဒ်န့ၣ် အပှၤကတိၤတၢ်ပၢစံးဝဲလၢ DA အပှၤကတိၤတၢ်ပၢစံးဝဲလီၤ. ဆၢကတီၢ်ဖဲလါအီးကထိဘၢၣ် 6 သီ 2024 အနံၤန့ၣ် NMSP အသုးရ့ၣ်ယဲၢ် သုးခိၣ် အသုးရ့ၣ်ခိၣ်ခံလၢအမ့ၢ် နကိးဒၣ် နပိၢ်မူၣ် တီခိၣ်ရိၣ်မဲဝဲဒီးအသုးမုၢ်သံၣ်ဘိဒီး အဝဲသ့ၣ် သုးရ့ၣ်အဝဲၤလီၢ် ပှၤမၤသကိးတၢ်ဖိတဖၣ်နီၤ တဖၣ်အံၤန့ၣ် အဝဲသ့ၣ်ဟဲက့ၤပာ်ဖှိၣ်မၤသကိးက့ၤတၢ်ဒီး မွန်ပြည်သစ်ပါတီ လၢအမ့ၢ်ဝဲ မွန်ပြည်သစ်ပါတီ စစ်အာဏာရှင်တိုက်ဖျက်ရေးအဖွဲ့ လၢအမ့ၢ် NMSP-DA အပှၤတပၤန့ၣ်လီၤ. ဘၣ်ဆၣ်သနာ်က့ အဝဲသ့ၣ်တၢ်ဟဲက့ၤပာ်ဖှိၣ်သး မၤသကိးတၢ်လၢသုးရ့ၣ်ဒီတရ့ၣ်န့ၣ် သုးဂံၢ်သုးဘါဒီးပှၤနီၣ်ဂံၢ်ခဲလၢာ်တခီန့ၣ်န့ၣ် လၢ NMSP-DA တကပၤနာ်က့ တပာ်ဖျါထီၣ်ဝဲဒံးဘၣ်. ဒီးတကးဘၣ်စ့ၢ်ကီးလၢ NMSP အလီၢ်ခၢၣ်သးလၢန့ၣ်တကပၤနာ်က့ တပာ်ဖျါထီၣ်ဝဲတအိၣ်နီတမံၤဒံးဘၣ်. မ့မ့ၢ်လၢတလၢၤတၢ်ပၢၢ်ဆၢအသုးလၢအမ့ၢ်ဝဲ MSRF လၢအဝဲန့ၣ် Mon State Revolution Force တဖုန့ၣ်အီၤဒ်န့ၣ် အပှၤကတိၤတၢ်ပၢလၢအမ့ၢ်ဝဲ နၢနဂါတခီန့ၣ် စံးဝဲဒ်အံၤ NMSP အသုးရ့ၣ်ယဲၢ်အတၢ်ဟဲက့ၤမၤသကိးက့ၤတၢ်ဒီး NMSP-DA န့ၣ် ပသူၣ်ခုသးခုဒီး မၤ သူၣ်ခုသးခုဒီးဒိၣ်မးလီၤ. ဒီးပတူၢ်လိာ်ခီၣ်ဆၢဂ့ၤဂ့ၤလီၤ. ဘၣ်ဃးဒီး NMSP သုးရ့ၣ်ယဲၢ်အတၢ်ဟဲက့ၤမၤသကိးတၢ်ဒီး NMSP-DA အဖီခိၣ်အံၤန့ၣ် ဘၣ်ဃးဒီးပဟီၣ်ကဝီၤတၢ်ပၢၢ်ဆၢ ဟီၣ်ကဝီၤလၢပဘၣ်ကွၢ်ဆၢၣ်မဲာ်ဒီး မီၤစိရိၤသ့ၣ်တဖၣ်တၢ်ဟူးတၢ်ဂဲၤအံၤ ဃံးဃီၣ်ဒီးဝဲဒိၣ်မးအဃိသတးဒီး မ့ၢ်ဝဲတၢ်တခါလၢကျဲလၢကဃိထီၣ်ဒီးဟီၣ်ကဝီၤသ့ၣ်တဖၣ်ကပျီထီၣ်ရှဲထီၣ်ဝဲ လၢပတၢ်ပၢၢ်ဆၢ ပှၤမၤသကိးတၢ်သုးဂံၢ်ဘါအဂီၢ်န့ၣ် ပသးခုဒိၣ်မးန့ၣ်လီၤ. ကညီကီၢ်စဲၣ်ပူၤ လၢအမ့ၢ်ဝဲ ကၠၤအ့စ့ကၠံကီၢ်ဆၣ်မ့ၢ်နီၤ ပသ့ၣ်ညါလၢကၠၤအ့စ့ကၠံတပၤန့ၣ် လၢအမ့ၢ်ဝဲဃိၣ်သၢဖျၢၣ်ဟီၣ်ကဝီၤ NMSP သုးရ့ၣ်ယဲၢ်လၢအိၣ်ဆီလီၤအသးန့ၣ် ဘၣ်ဃးဝဲဒၣ်ဒီးကီၢ်ဆၢ ကၠဘၤယံၤဒွ့ ကိးဒၣ် ပလဲဒိ ဖဲး ဟါလဟါနံၤ ဒီးတၢ်ဒ့ စခါတဖၣ်န့ၣ် အဝဲသ့ၣ်ပၢၤဃာ်ဝဲဒၣ်န့ၣ်လီၤ. ဘၣ်ဃးဒီး NMSP အသုးရ့ၣ်အတၢ်ဂ့ၢ်အံၤ ဂ့ၢ်ခီၣ်ထံးပှၤဟံးတၢ်ကစီၣ်ကိးသံကွၢ်ဒီး NMSP လီၢ်ခၢၣ်သးပှၤမၤသကိး လီၢ်ခၢၣ်သးပှၤဘၣ်မူဘၣ်ဒါ ပှၤကတိၤတၢ်ပၢ နၢအီၣ်ပင့ တခါ အခါ အဝဲစံးဝဲဒၣ်လၢတချုးဘၣ် ခီဖျိလၢဘၣ်ထီၣ်တၢ်အိၣ်ဖှိၣ်အဃိန့ၣ်လီၤ. မ့မ့ၢ်လၢ မွန်ပြည်သစ်ကာကွယ်ရေးတပ် ခီပညီန့ၣ် တလၢၤတၢ်ဒီသဒၢသုးလၢမ့ၢ်ဝဲ Mon State Defense Force MSDF တကပၤအီၤဒ်န့ၣ် အသုးခိၣ်လၢအမ့ၢ်ဝဲဒၣ် သုးရ့ၣ်မိၢ်ဆၣ် တခီစံးဝဲ ဘၣ်ဃးဒီးသုးရ့ၣ်ယဲၢ်အတၢ်အိၣ်ဆီလီၤအသး ဟီၣ်ကဝီၤကီၢ်ဆၢတၢ်ခိၣ်တၢ်သွဲတဖၣ်န့ၣ် ကကဲဘျုးက့ၤဝဲဒၣ်လၢပှၤတၢ်ပၢၢ်ဆၢသုးတပၤလၢအမ့ၢ်ဝဲ NMSP-DA တကပၤ အဂီၢ်ပှၤတၢ်ပၢၢ်ဆၢဖိအဂီၢ်အဃိ တိာ်ပာ်ဝဲဒၣ်န့ၣ်လီၤ. NMSP သုးရ့ၣ်ယဲၢ်အတၢ်အိၣ်ဆီလီၤအသး ကီ ကီၢ်ဆၢတၢ်ထၢခိသွဲတဖၣ် တအဲၣ်ဒိးဝဲဒၣ်လၢကနုာ်လီၤက့ၤဝဲဒၣ်ဆူ အဝဲသ့ၣ်အဝဲၤလီၢ်လီၢ်ခၢၣ်သး MSP လၢမ့ၢ်ဝဲ မၤဝဲတၢ်ပတုာ်တၢ်ခးသုးမီၤစိရိၤတဖုန့ၣ်ဘၣ်အအိၣ်အဃိ အဝဲသ့ၣ်အဲၣ်ဒိးက့ၤဝဲဒၣ်လၢ MSPDA ပှၤတၢ်ပၢၢ်ဆၢဖိသ့ၣ်တဖၣ် အတၢ်လီၤတူာ်လီၤကာ်တၢ်ဃူ တၢ်လီၤဃိလီၤဖျဲး တၢ်တကူတလၢတဖၣ် ကဘၣ်ဂီၢ်ဖီဒ့က့ၤဒီးဂံၢ်ကဘါကဂ့ၤထီၣ်က့ၤတၢ်ပၢၢ်ဆၢအဂီၢ်န့ၣ် အိၣ်ဒီးအတၢ်တိာ်အဃိန့ၣ် ဟဲက့ၤမၤသကိးတၢ်န့ၣ်လီၤ. ဒီးယတဲပၠးဒီပုၢ်ဒီဝဲၢ်တုၤဖဲလီၤ. ဒီးကွဲးထွဲခီပညီန့ၣ် MSPDA န့ၣ် အဝဲထုးဖးက့ၤအသးဒီး အဝဲဒၣ်ဖဲတလၢၤ အဝဲသ့ၣ်ဝဲၤလီၢ်န့ၣ်မ့ၢ်နီၤ, ခီဖျိလၢအဝဲသ့ၣ်ဝဲၤလီၢ်တပၤအီၤဒ်န့ၣ် အလီၢ်ခၢၣ်သးဒ်န့ၣ် မၤတၢ်လၢ NCA အဃိတတူၢ်လိာ်ဘၣ်ဒီး အဝဲသ့ၣ်စးထီၣ် ကရၢကရိက့ၤအသး ခီပညီန့ၣ် တလၢၤ ခဲတၢ်တလၢၤအဖှဲးန့ၣ် ခဲလၢာ်န့ၣ် ပာ်ဖှိၣ်သးန့ၣ် ခီပညီအိၣ်ဝဲဒၣ်ဒ်သိး MSPDA တဖုနီၤ ပှၤလၢအခးပယီၤန့ၣ် ဒီးအဝဲဒၣ် အဝဲခံဖုတဖုန့ၣ် မ့ၢ်ဝဲဒၣ် ကိးဝဲဒၣ်လၢ အဝဲခံဖုန့ၣ် MSDF ခီပညီန့ၣ် အဝဲ Mon State Defense Force နီၤ ဒီး MSRF လၢအဝဲဒၣ် Mon State Revolution Force အဝဲသ့ၣ် အဖှဲးသၢဖုလွံၢ် အိၣ်ခဲလၢာ်ဘၣ်အံၤလွံၢ်ဖုနီၤ သၢဖုအံၤ အဝဲသ့ၣ်တၢ်ပၢၢ်ဆၢအသုးသၢဖုအံၤ ဒီးအဝဲဒၣ်သုးရ့ၣ်ယဲၢ်န့ၣ် ခဲန့ၣ် အဂံၢ်ဘါအိၣ်ဝဲဒၣ် 2000 ဘျဲၣ်လံမ့ၢ်နီၤ လၢတၢ်ပၢၢ်ဆၢတပၤန့ၣ် မ့မ့ၢ်လၢအဝဲၤလီၢ်တပၤန့ၣ် အဝဲသ့ၣ်တတူၢ်လိာ်ဝဲဘၣ်နီၤ အဝဲသ့ၣ်တၢ် ထုးဖးက့ၤအသးဒီး အဝဲသ့ၣ်အပှၤလီၢ်ခၢၣ်သးန့ၣ် ခီဖျိလၢအပှၤလီၢ်ခၢၣ်သးတပၤန့ၣ် မၤသကိးတၢ်သုးမီၤစိရိၤမၤတၢ်ပတုာ်တၢ်ခး ဒီးခီဖျိလၢတၢ်ထံၣ်တလီၤပလိာ်လၢၤဘၣ်အဃိဒီး ဘၣ်ယၤလၢ နါပညါမိၢ်နီၤ ပှၤလၢ ကဲဝဲဒၣ် MSPDA အဖှဲးခွဲးထိးန့ၣ် မ့ၢ်လၢနါမငဲယၤနီၤ တဂၤန့ၣ်အီၤန့ၣ် အိၣ်လၢအလီၢ်ခၢၣ်သးတပၤဒ်န့ၣ်မ့ၢ်နီၤ အဃိတၢ်န့ၣ်နီၤ အဝဲတၢ်ပၢၢ်ဆၢသုးဂံၢ်ဘါအါထီၣ်က့ၤဝဲဖဲန့ၣ်မ့ၢ်နီၤ ခီပညီဃုက့ၤသကိးလၢသုးက့ဃုအဟီၣ်ကဝီၤဖဲန့ၣ်မ့ၢ်နီၤ အဃိန့ၣ် ပကလဲၤကဒါက့ၤလၢကညီတၢ်ကစီၣ်လီၢ်ခံတခါလၢပသ့ၣ်ညါဝဲဒၣ်လၢဘၣ်ဃးဝဲဒၣ်ကမျၢၢ်တၢ်အိၣ်သးတၢ်ကီတၢ်ခဲလၢသုးက့ဃုတကပၤမ့ၢ်နီၤ ကီၢ်သူလ့ၤတၢ်ပၢဟီၣ်ကဝီၤ KNU ကညီဒီကလုာ်စၢဖှိၣ်ကရၢသုးက့ဃု လၢမ့ၢ်ဝဲဒူပျၢ်ယၤကီၢ်ရ့ၣ် ဝီၢ်ရ့ကီၢ်ဆၣ်အပူၤန့ၣ် ကမျၢၢ်လီၢ်ကဝီၤပှၤဃ့ၢ်တၢ်ဒုးလီၢ်အိၣ်ကမှံဖိမ့ၢ်နီၤ sorry ပှၤလီၢ်အိၣ်ကမှံဖိ တဲဝဲဒၣ် လီၢ်အိၣ်ကမှံဖိလၢအိၣ်ကဒုအသးယံာ်လၢ 5 လါဘျဲၣ်သ့ၣ်တဖၣ်အံၤ ကတီၢ်ယံာ်အဂီၢ် ကစဲးအိၣ်ဆိးဖံးမၤအီၣ်အီကီခဲအဂ့ၢ် ပှၤဃ့ၢ်တၢ်ဒုးလီၢ်အိၣ်ကမှံဖိတဖၣ်စံးဝဲဒၣ်န့ၣ်လီၤ. တဲဝဲဒၣ်မ့ၢ်နီၤ ဝီၢ်ရ့ကီၢ်ဆၣ်ကၠၢဆီကမျၢၢ်လီၢ်ကဝီၤ ပှၤဃ့ၢ်တၢ်ဒုးလီၢ်အိၣ်ကမှံဖိတဖၣ်အံၤ ဃ့ၢ်အိၣ်ကဒုဝဲ စးထီၣ်လၢတၢ်ထီၣ်မၤန့ၢ်လ့နိၣ်ပယီၤသုးကလၢၤဝံၤအလီၢ်ခံ ခီပညီန့ၣ် လ့နိၣ်တီစိဝဲန့ၣ်မ့ၢ်နီၤ အလီၢ်ခံအခါလံၤလံၤဒီး တက့ၤအိၣ်ဘၣ်ဒံးဝဲလၢအနီၢ်ကစၢ်ဟံၣ်ဃီတၢ်လီၢ်တၢ်ကျဲအပူၤဒံးဘၣ်အဖီခိၣ် သဂၢၢ်ဘၣ်ဝဲတၢ်အိၣ်တၢ်ဆိး အီၣ်အီတၢ်ကီတၢ်ခဲသ့ၣ်တဖၣ်အဂ့ၢ် ပှၤဃ့ၢ်တၢ်ဒုးလီၢ်အိၣ်ကမှံဖိတဖၣ်အနီၢ်ကစၢ်ဒၣ်ဝဲတဖၣ်စံးဝဲဒၣ်န့ၣ်လီၤ. ဘၣ်ဃ့ၢ်အိၣ်ကဒုအသးအလါယံာ်ထီၣ်ဒီး သဂၢၢ်ဘၣ်ဝဲတၢ်ကီတၢ်ခဲအါမံၤအမဲာ်ညါ ကတီၢ်ယံာ်ကစဲးအိၣ်ဆိးဝဲအဂီၢ် အိၣ်ဝဲဒီးတၢ်သူၣ်ကိၢ်သးဂီၤဒီးခါဆူညါ ကအိၣ်မူဝဲအဂီၢ် အိၣ်ဝဲဒီးတၢ်ဘၣ်ယိၣ်ဘၣ်ဘှီ လၢတၢ်သူၣ်ထီၣ်က့ၤတၢ်အိၣ်မူလၢအသီအဂ့ၢ် နိၣ်ဆိနဲၣ်လီၢ်ကဝီၤပှၤဃ့ၢ်ထီၣ်အိၣ်ကဒုအသးဆူကၠၢဆီ သဝီတဂၤစံးဝဲဒၣ်အံၤန့ၣ်လီၤ. တဲဝဲဒၣ် အဝဲစံးဝဲလၢ ပသးသမူအပူၤဖျဲးအဂီၢ် ပသးသမူကပူၤဖျဲးအဂီၢ် ပဟဲစံးယုၤယၢ်ခီ ပဟဲစံးစုယၢ်ခီ sorry ပဟဲစံးစုယၢ်ခီ ခီပညီစံၣ်ဂၤဒီးဘၣ်စံးယၢ်ခီမ့ၢ်နီၤ ပဘၣ်ပာ်တ့ၢ်ပဟံၣ်ပဃီ ပတၢ်လီၢ်တၢ်ကျဲ ပကအိၣ်ထိး ပကအိၣ်ထိးသူသးအဂီၢ် ပတၢ်ပနီၣ် ပတၢ်တပာ်နီတမံၤဘၣ်. ပဘူးပတံၢ်ဆွေမျိုးတအိၣ်နီတဂၤဘၣ်. ပဘၣ်ဃ့ဝဲတၢ်မၤစၢၤဖဲသဝီပူၤအံၤန့ၣ်လီၤ. ပကအိၣ်လၢပှၤဟံၣ်ယံၤယံၤ ပအိၣ်တသ့ဘၣ်အဃိန့ၣ် ပဆိကမိၣ်ကဒါက့ၤလၢခါဆူညါ ဘၣ်စဲးဖံးအီၣ်မၤအီၣ်အဂီၢ် ပအိၣ်ဝဲဒီးတၢ်ကီတၢ်ခဲ ပကဘၣ်လဲၤခီဖျိတၢ်ဒ်အံၤအပူၤကွံာ် ပတဆိကမိၣ်ဘၣ်နီတဘျီဘၣ်. ပဘၣ်သူၣ်ထီၣ်ပတၢ်အိၣ်မူလၢသီအဃိန့ၣ် ပဘၣ်ဆိကမိၣ်အါမး ကီခဲဝဲဒၣ်လၢပဂီၢ်ကိးမံၤဒဲးလီၤ. အဂ့ၢ်န့ၣ် စံးဘၣ်ဝဲဒၣ်ကညီကွဲၤလ့လိၤတၢ်ကစီၣ်န့ၣ်လီၤ. လၢန့ၣ်အမဲာ်ညါ ဝီၢ်ရ့ကီၢ်ဆၣ် ကၠၢဆီသဝီပူၤ လီၢ်အိၣ်ကမှံဖိလၢအအိၣ်ကဒုဝဲအသးတဖၣ်အံၤ အါတက့ၢ်မ့ၢ်ဝဲပနီကျဲခံ နိၣ်ဆိနဲၣ် တိၤဃီပူၤ ကၠီၣ်ဘူလူ ဝ့ၢ်ခနး ကမျၢၢ်လီၢ်ကဝီၤဖိတဖၣ်ဒီး အဝဲသ့ၣ်တဖၣ်အံၤ အနီၣ်ဂံၢ်နီၣ်ဒွးကအိၣ်ဝဲဒၣ်ပှၤနီၣ်ဂံၢ် 600 ဂၤဃၣ်ဃၣ်အဂ့ၢ် ပှၤကွၢ်ထွဲလီၢ်ကဝီၤကဒု ပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤ. တဲဝဲဒၣ်မ့ၢ်နီၤ တဲဝဲ ကၠၢဆၢသဝီကျဲအံၤ ခီဖျိတၢ်ဟးထီၣ်က့ၤလီၤကီခဲဝဲအဃိ ပှၤမၤစၢၤတၢ်ဖိတဖၣ်လဲၤတတုၤဝဲညီညီဘၣ်ဒီး လီၢ်အူကမှံဖိတဖၣ်အံၤအပူၤကွံာ် ဒိးန့ၢ်ဘၣ်ဝဲတၢ်မၤစၢၤတဆံးတက့ၢ်လၢ ဟီၣ်ကဝီၤကရူၢ်ကရၢတဖၣ်အအိၣ်အိၣ်ဝဲဘၣ်ဆၣ် တကူတလၢဝဲဘၣ်အဃိ ဒ်သဝီပူၤ တၢ်ဖံးတၢ်မၤအိၣ်ဝဲအသိး အဝဲသ့ၣ်တဖၣ်လဲၤဒိးလဲကျီဝဲနီၣ် ခီပညီ လဲၤတူၢ်ဆါသး လဲၤကျီလဲအီၣ်နီၣ်န့ၣ် ကျီဝဲနီၣ်လၢ ဘီးက့ၣ်တံၢ် ဘီးက့ၣ်ကျါ ဘီးက့ၣ်ကျီအပူၤဒီး ဒိးလဲသူၣ်ဝဲဘုလၢစံာ်ပူၤအိၣ်ဝဲဒၣ်အဂ့ၢ်န့ၣ်လီၤ. ဒီးလီၢ်အူကမှံဖိတဖၣ်အံၤ တဒိးန့ၢ်ဘၣ်ဝဲတၢ်အိၣ်ဆူၣ်အိၣ်ချ့ တၢ်အံးထွဲကွၢ်ထွဲလၢလၢပှဲၤပှဲၤဘၣ်အဖီခိၣ် လိၣ်ဘၣ်ဝဲကသံၣ်တၢ်ဆီၣ်ထွဲမၤစၢၤနီၢ်ကီၢ်အဂ့ၢ် ကၠၢဆၢလီၢ်ကဝီၤဖိလၢပှၤကွၢ်ထွဲ လီၢ်အူကမှံဖိတဂၤန့ၣ် စံးဝဲဒၣ်ဒ်န့ၣ်န့ၣ်လီၤ. အဝဲစံးဝဲလၢ တၢ်အိၣ်ဆူၣ်အိၣ်ချ့ဒုးလၢအဝဲသ့ၣ်တဖၣ်အဂီၢ်န့ၣ် အရ့ဒိၣ်မး, ပှၤမၤစၢၤတၢ်ဖိတအိၣ်ဘၣ်အဃိန့ၣ် ဖးနးညါ ပဝဲနာ်က့ တသ့ဖဲအသ့ ပဟူးဂဲၤန့ၢ်လၢအဝဲသ့ၣ်အဂီၢ်လီၤ. ပတီၣ်ထီၣ်န့ၢ်အဝဲသ့ၣ်တဖၣ်လၢတၢ်ရ့ဒိၣ်ကတၢၢ်န့ၣ်မ့ၢ်ဝဲကသံၣ်ကသီ တၢ်အီၣ်တၢ်အီ တၢ်ခိၣ်ဒုးသ့ၣ်တဖၣ်မး, နာ်က့ကသံၣ်န့ၣ် လၢပကဒိးန့ၢ်ဘၣ်လၢတၢ်ပာ်တ့ၢ်န့ၢ်ပှၤဃ့ၢ်တၢ်ဒုးဖိအဂီၢ်တအိၣ်ဘၣ်အဃိ အိၣ်ဒၣ်ဖဲတလါခံလါတဘျီ ပှၤဟဲကွၢ်ဆၢကတီၢ်လီၤ. အဝဲသ့ၣ်ဒုးနဲၣ်ပၠးသးဝံၤ ပှၤက့ၤတလၢအလီၢ်ခံ မ့ၢ်အိၣ်တဆူၣ်အိၣ်တချ့ဘၣ်န့ၣ် တဒိးန့ၢ်ဘၣ်ကသံၣ်ဘၣ်အဃိန့ၣ် တၢ်ကီတၢ်ခဲအိၣ်ဝဲဒိၣ်မးအဂ့ၢ်စံးဝဲန့ၣ်. ခီပညီန့ၣ် ဒ်သိးလၢပှၤမ့ၢ်ဟဲလဲၤလီၤ ကသံၣ်သရၣ်တဖၣ်လဲၤလီၤတုၤတဘျီတခီၣ်ဒ်န့ၣ်မးနီၤ ဒီးအဝဲသ့ၣ်ဟဲပၠးသးဝံၤဒီး ပၠးသးဒီး ပၠးသးဝံၤဒီး ပှၤကသံၣ်သရၣ်က့ၤသဒၣ်နၤလီၤဒီး တလၢအဝဲပှၤဆါဘၣ်န့ၣ် မွဲဝဲမး ကဒ်အကသံၣ်ကသီဘၣ်ဒ်န့ၣ်မးနီၤ. လၢတၢ်န့ၣ်အဃိ ဒ်သိးပှၤဃ့ၢ်တၢ်ဒုးလီၢ်အူကမှံဖိလၢ အိၣ်ထိးသူအသး အိၣ်ဆိးဖဲကၠၢဆၢသဝီပူၤတဖၣ်အံၤ ကအိၣ်ဆိးဖံးမၤအီၣ်အီဘၣ်ဂ့ၤဂ့ၤဒီး ကဒိးန့ၢ်ဘၣ်တၢ်အိၣ်ဆူၣ်အိၣ်ချ့ တၢ်အံးထွဲကွၢ်ထွဲ ကအိၣ်မူသဘၣ်သဘျ့ ဘျ့ဘျ့ဆှီဆှီ ဒ်ပှၤသဝီဖိတဖၣ်အဂီၢ် သဝီလီၢ်ကဝီၤပှၤဘၣ်မူဘၣ်ဒါလၢအကွၢ်ထွဲပှၤလီၢ်အူကဒုဖိတဖၣ်မုၢ်လၢ်ဝဲလၢ ကရူၢ်ကရၢမ့တမ့ၢ်နီတဂၤ ပှၤမၤစၢၤတၢ်ဖိတဖၣ် ကဂဲၤဆၢထၢၣ်မၤစၢၤသကိးဝဲဒၣ်ပှၤသ့ၣ်တဖၣ်အံၤန့ၣ်လီၤ. တကတီၢ်ဃီ ဝီၢ်ရီကီၢ်ဆၣ်နီၤ ဝီၢ်ရ့ကီၢ်ဆၣ်အပူၤ အပူၤကွံာ်လါမ့ၤအပူၤ တၢ်ပၢၢ်ဆၢသုးပာ်ဖှိၣ်ထီၣ်မၤန့ၢ်ကွံာ်ဝဲ သုးကီၣ်ကးလ့နိၣ် တီၤစိ သုးကလၢၤလံဘၣ်ဆၣ် ခီဖျိမ့ၣ်ပိၢ်တၢ်လီၤဘၣ်ယိၣ်အဃိ လီၢ်ကဝီၤဖိတဖၣ်အံၤ က့ၤအိၣ်ဒံးဝဲလၢအနီၢ်ကစၢ်ဟံၣ်ဃီတဘူၣ်အိၣ်ဒံးဝဲဘၣ်ဒီး တကီၢ်ခါခဲအံၤ ခံခီခံကပၤ တၢ်ဒုးဆူၣ်ဒံးဝဲလၢ လ့နိၣ်ဆိၣ်နဲၣ် လၢနိၣ်ဆိၣ်နဲၣ် sorry လၢနိၣ်ဆိၣ်နဲၣ် ပယီၤဒုးယၤသုးကလၢၤ တၢ်လီၢ်ပူၤအဖီခိၣ် နိၣ်ဆိၣ်နဲၣ်သဝီ ဃုာ်ဒီးခိၣ်ဃၢၤသဝီဒ်အမ့ၢ်မးနီၤ ခိၣ်ဃၢၤသဝီဒ်အမ့ၢ် ပနီၣ်ကျဲခံ တိၤဃီဖူ တိၤဃီဖူ ကၠီၣ်တဘူ ဝ့ၢ်ခနးတဖၣ် ဘၣ်ဃ့ၢ်အိၣ်ကဒုအသး တကးဘၣ်ပယီၤသုးလၢအအိၣ်လၢဝဲကလံၤသုးကလၢၤတဖၣ် ခးလီၤဝဲကျိဖးဒိၣ်အဃိ ဖဲယဲၢ်တကိး ဖးပြး လိၡါ မဲၢ်ကျုၢ် မဲၢ်ကျုၢ် နီၢ်ခွံ ထံထိၣ်ကီး ဃုာ်ဒီးခိၣ်ဃၢၤသဝီအဂၤသ့ၣ်တဖၣ်န့ၣ် ကမျၢၢ်သ့ၣ်တဖၣ်ဘၣ်ဃ့ၢ်အိၣ်ကဒုဝဲအိၣ်ဝဲစ့ၢ်ကီးန့ၣ်လီၤ. တဲဝဲဒၣ်မးနီၤ ဒ်န့ၣ်အသိး ကမျၢၢ်လီၢ်ကဝီၤဖိလၢအဃ့ၢ်အိၣ်ကဒုသးတဖၣ်အံၤ ဖဲလၢကဃ့ၢ်အိၣ်ကဒု ဖဲအဃ့ၢ်အိၣ်ဒုအဆၢကတီၢ် တၢ်ဖံးအီၣ်မၤအီၣ်ဘၣ်ဝဲတၢ်ဂ့ၤဂ့ၤဘၣ်ဘၣ်ဘၣ်အဃိ ဘၣ်သဂၢၢ်ဂၢၢ်ဘၣ်ဝဲတၢ်ဃံးတၢ်စ့ၤအဂ့ၢ်န့ၣ် လီၢ်ကဝီၤပှၤဘၣ်မူဘၣ်ဒါတဖၣ်စံးဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲကမျၢၢ်တၢ်အိၣ်သးတကပၤစ့ၢ်ကီး ဒီးမီၤစိရိၤမၤခွဲးခွါတၢ်မံမံၤကလုာ်လုာ်လီၤ ဒီပုၢ်ဒီဝဲၢ်နီၤ ဟီၣ်ခိၣ်ချၢအံၤ မၤတဘၣ်ဘၣ်ဒီပုၢ်ဒီဝဲၢ်နီၤ. ဒ်လဲၣ်ဒ်လဲၣ်အံၤ ဒီပုၢ်ဒီဝဲၢ်နီၤ တနံၤညါဒ်တၢ်ကစီၣ်ဒ်ကမ့ၢ်ဒၣ်ထဲအံၤလီၤ. ဘၣ်မနုၤအဃိလဲၣ် တကၠိဖိဒီးကဘၣ်လဲၤဖံးလဲၤမၤဒီးအဃိဒီး သုကဒိးန့ၢ်ဘၣ်က့ၤတၢ်ကစီၣ်ဘၣ်တဘၣ်လၢ ခဲမုၢ်ဆ့ၣ်ဂီၤခီဂီၤဂီၤ မ့ၢ်နီၤ တၢ်ကစီၣ်မ့ၢ်လီၤတၢ်လီၤဆီကပာ်ဖျါဒီပုၢ်ဒီဝဲၢ်န့ၣ်လီၤ. ဒီပုၢ်ဒီဝဲၢ်အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်စူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်ယတၢ်ဆၢဂ့ၤဘၣ်သုဂၤန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဟါလၢအဂ့ၤ ဂီၤန့ၣ်ဟါနၤလၢခဲလၢာ်.